မ့ၢ် ကၠီအဲၣ်ဒိးဟ့ၣ်ပလီၢ် ကၠီကီၢ်သူလ့ၤဒ့မုၣ်ဒ့ခွါသ့ၣ်တဖၣ် ဘၣ်မနုၤအဃိလဲၣ် လၢကလံၤကျါန့ၣ် အဝဲ တၢ်ကလုၢ်သီၣ်ထီၣ်ဝဲလၢ ဖါတံၢ်မီၤဆံၣ်သူး ကဒုးအိၣ်ထီၣ်ဝဲဒၣ် အဝဲဒၣ် Karen National Army မ့ၢ်နီၤ. အဃိန့ၣ် ကၠီကတဲသု ကျဲဝဲတဘၣ်ဘၣ်လ့ၤတက့ၤနီၤ ကၠီတဲနီၤ, ကျဲဝဲတဘၣ်ဘၣ် ကၠီတဲ. နာ်က့ဟီဒီး သီၣ်ဝံသဲကလၤလၢကလံၤကျါလီၤနီၤ, တၢ်ဝဲဟီဒီး တမ့ၢ်လၢ တၢ်လီၤတံၢ်လီၤဆဲးဘၣ်. ပှၤတနီၤနီၤဟီဒ်န့ၣ် တၢ်ဆိကမိၣ်ဆိကမးဝဲလံ အဝဲလၢကျဲကပၤတပျၢ် ပှၤပိာ်အခံကအိၣ်တနီၤ, ကၠီတတဲလၢ ဖါတံၢ်မီၤဆံၣ်သူးဒုးအိၣ်ထီၣ်ဘၣ်နီၤ ကၠီတဲနီၤ, လၢ ပှၤသီၣ်ဝံသဲကလၤ ပှၤတနီၤနီၤ အတၢ်ဆိကမိၣ်ဆိကမးလၢအဝဲလံတကျးဒးတဖၣ်န့ၣ် ကအဲၣ်ဒိးဒုးအိၣ်အါထီၣ်ဒီးသုးလၢအသီတဖုဒီးက့ၤ, ကဲကဲန့ၣ်သ့က့ၤလီၤမး ကၠီတဲနီၤ. အဝဲတဘၣ်ဘၣ်လ့ၤတက့ၤ ကၠီတဲနီၤ, တဘၣ်ဘၣ်လ့ၤတက့ၤ. ဘၣ်မတၤဒုးအဃိလဲၣ် တဲဖါတံၢ်မီၤဆံၣ်သူးခွဲးထွဲးထီၣ်ဟးထီၣ်က့ၤလၢပယီၤပူၤလီၤဒုန့ၣ် ခဲခဲနံၣ်ကဒုးအိၣ်ထီၣ်က့ၤဝဲလၢ Karen National Army အဃိန့ၣ် ကၠီတဲ အဝဲကျဲဝဲတဘၣ်ဘၣ်လ့ၤတက့ၤနီၤ ကၠီတဲနီၤ, ကၠီဟ့ၣ်ပလီၢ်သုကိးဂၤဒဲး ကၠီတဲ, ကျဲဝဲတမ့ၢ်ကျဲလၢအဘၣ်ဘၣ် ကၠီတဲ. အဃိန့ၣ် ဖါတံၢ်မီၤဆံၣ်သူး တကြၢးဒုးအိၣ်ထီၣ် Karen National Army သုးလၢအသီတဖုဘၣ်. ဘၣ်မနုၤအဃိဒီး ပမ့ၢ်ကွၢ်က့ၤန့ၣ် အါဖုအါဖုလံခဲခဲနံၣ်အံၤန့ၣ်, ဘၣ်မနုၤအဃိဒီး လၢအအိၣ်ထီၣ်လီၢ်ခံကတၢၢ်တဖုလၢပှၤကိးဝဲလၢ KTLA တဖုနာ်က့န့ၣ် ကၠီတဲ ပှၤတၢ်ဆိကမိၣ်ဆိကမးဝဲလံသးအိၣ်ဒီဒူၣ် ဘံဘူကၠီၤသၢပာ် ကၠီတဲ, တမ့ၢ်ကျဲလၢအဘၣ်ဘၣ် ကၠီတဲ တၢ်သ့ၣ်တဖၣ်အံၤန့ၣ် ကၠီတဲပၠးသု ကျဲလၢအဘၣ်ကတၢၢ်န့ၣ် မ့ၢ်ဒၣ်တၢ်လၢပကဘၣ်ပာ်ဖှိၣ်ထီၣ်က့ၤသးတပူၤဃီလီၤ. ပပာ်ဖှိၣ်ထီၣ်က့ၤသးတပူၤဃီ, အဝဲန့ၣ်ကျဲလၢအဘၣ်ကတၢၢ်လီၤ. ကၠီတဲဒီးကၠီဟ့ၣ်တၢ်စံးဆၢတဘျီဃီလီၤ. ဘၣ်မနုၤအဃိလဲၣ်န့ၣ် ပမ့ၢ်ပာ်ဖှိၣ်ထီၣ်က့ၤသးတပူၤဃီ, ခဲခဲနံၣ် ဖါတံၢ်မီၤဆံၣ်သူးအဖှဲး ပာ်ဖှိၣ်ထီၣ်က့ၤသး, ဒီးပပာ်ဖှိၣ်ထီၣ်သးလၢကီၢ်သူလ့ၤသုးမုၢ်ဒိၣ်တဖုလၢ KNU မ့ၢ်နီၤ ကၠီတဲ, အဝဲန့ၣ် အဝဲပပာ်ဖှိၣ်သးတဖုလံ, ဒီးကရၢလၢအဂၤသ့ၣ်တဖၣ် ကဲသိးလၢကရၢလၢအဝဲ KTLA ဂ့ၤ, PC ဂ့ၤ, DKBA ဂ့ၤ, ကရၢဖိသ့ၣ်တဖၣ်န့ၣ်ခီဒ်န့ၣ် ပကဘၣ်ထုးဖှိၣ်ဝၣ်ဖှိၣ်က့ၤအီၤဒ်သိးလၢကဟဲက့ၤပာ်ဖှိၣ်ထီၣ်သးတပူၤဃီလၢအဝဲကီၢ်သူလ့ၤပဒိၣ်အတၢ်ပၢတၢ်ဆှၢဖီလာ်. အဃိန့ၣ် သုတဘၣ်မၤဝဲလံသုတၢ်ဆိကမိၣ်ဆိကမးကဲန့ၣ်ဂ့ၤနီၤ ကၠီတဲ. ဘၣ်မနုၤအဃိလဲၣ် ပှၤတနီၤနီၤဟီတဲဆါဝဲ KNU ခိၣ်နၢ်သ့ၣ်တဖၣ်, တဲဆါ KNU ခိၣ်နၢ်လၢကျဲအဘိဘိလီၤ. နာ်က့ကၠီတဲပၠးသု ပတဘၣ်ကွၢ်လၢ KNU ခိၣ်နၢ်လၢအပၢဆှၢရဲၣ်ကျဲၤတၢ် အတၢ်လီၤတိၢ်လီၤကးသ့ၣ်တဖၣ်ဘၣ် ကၠီတဲ, လၢပှၤပကဘၣ်မၤတၢ်နီၤ, ပကတဲလၢအဝဲဒၣ် ဖါတံၢ်မီၤဆံၣ်သူးဂ့ၤ, ဒီးအဝဲ KTLA ဂ့ၤ, PC ဂ့ၤ, DKBA ဂ့ၤ ခဲလၢာ်ခဲပျီန့ၣ် ပကဘၣ်မၤသကိးတၢ်, ဒီးပကဘၣ်ပာ်ဖှိၣ်သး, ပကဘၣ်ဘှီထီၣ်သကိးတၢ်, ပကဘၣ်ထုးဖှိၣ်သးခီနီၤ. ကၠီတဲသု တနီၤနီၤတဲလၢ ကရၢမိၢ်ပှၢ်န့ၣ် တကျိၤတကျးဘၣ်အဃိန့ၣ် ဒိးသန့ၤထီၣ်သးဒီးတသ့ဘၣ်. ကရၢမိၢ်ပှၢ်ဒိးသန့ၤထီၣ်သးမတၤလဲၣ်. နကစၢ်ဒၣ်ဝဲ နဘၣ်ဆံးထၢၣ်ခီၣ်, ပပာ်ဖှိၣ်ထီၣ်သး, ပထုးဂံၢ်ထုးဘါ, ဒီးပမၤဂ့ၤထီၣ်က့ၤ အဝဲပပဒိၣ်ပပှၢ် အတၢ်ပၢတၢ်ပြးဂ့ၤ, ပသုးပသံၣ်သ့ၣ်တဖၣ်ပထုးဖှိၣ်က့ၤ, အဝဲန့ၣ်ကျဲဘၣ်ကဲန့ၣ်ခီနီၤ ကၠီတဲ ကၠီတဲသုကိးဂၤဒဲး မၤဝဲလံသုတၢ်ဆိကမိၣ်ဆိကမးတဂ့ၤ. အံၤဟီန့ၣ် တနီၤနီၤဟီဒ်န့ၣ် ပှၤဒုးအိၣ်ထီၣ်လၢ KTLA ပျီ, ဒီး KTLA သုးလၢဒုးတၢ်န့ၣ် ပတူၢ်လိာ်သ့, သုးလၢဒုးပယီၤလီၤမး, ကဒုးအိၣ်ထီၣ်ဒီးပဒိၣ်ပပှၢ်က့ၤ, ကၠီတဲတသ့ဘၣ် ကၠီတဲ, နကမၤလၢပှၤတဂၤခံဂၤ, ဒီးပှၤတဂၤခံဂၤ, ပှၤတက့တခီ, အတၢ်ဆိကမိၣ်ဆိကမး တၢ်ဖံးတၢ်မၤသ့ၣ်တဖၣ် လၢထီၣ်ပှဲၤထီၣ်တသ့ဘၣ် ကၠီတဲ, ကဘၣ်မ့ၢ်ဝဲ ကညီဒီကလုာ်အတၢ်ဆၢတဲာ် ကညီဒီကလုာ်အတၢ်မၤသကိးလီၤ ကၠီတဲ. အအံၤဟီဒ်တနီၤနီၤ တၢ်ဆိကမိၣ်ဆိကမးဝဲလံထီၣ်တပျၢ် ဆိကမိၣ်တပျၢ်, ကဲ, ဖါတံၢ်မီၤဆံၣ်သူးဒီး ပဝဲပသုးနီၣ်ဂံၢ်ခဲအိၣ်တီၢ်မး ဂံၢ်ဘါတီၢ်မးက့ၤ, ပကြၢးဒုးအိၣ်ထီၣ် Karen National Army တဖုက့ၤ တပျၢ်ကဲန့ၣ်, နကဆံးထဲတပျၢ်ဟီဒ်န့ၣ် တကဲထီၣ်ဘၣ် ကၠီတဲ တကဲထီၣ်ဘၣ်နီၤ, မၤတဂ့ၤ မၤတဂ့ၤ ကၠီတဲ, တဘၣ်ဒုးအိၣ်ထီၣ် Karen National Army နီတစဲးဘၣ် ယတဲ သုတဘၣ်မၤနီတဂၤတဂ့ၤ. တၢ်ဆိကမိၣ်ဆိကမးသ့ၣ်တဖၣ်မ့ၢ်တၢ်ဆိကမိၣ်ဆိကမးလၢအဝဲၤလံ, တၢ်ဆိကမိၣ်ဆိကမးလၢ တၢ်ဃူတၢ်ဖိးအကျဲတအိၣ်ဘၣ် ယတဲ, တမ့ၢ်တၢ်ဃူတၢ်ဖိးအကျဲဘၣ် တၢ်သ့ၣ်တဖၣ်အံၤ ယတဲ. ကၠီဟ့ၣ်ပလီၢ်သုခဲခဲနံၣ်လီၤ. ခဲခဲနံၣ်ဟီဒ်န့ၣ် သုပှၤလၢအဝဲ ဟ့ၣ်ကူၣ်ဟ့ၣ်ဖးတၢ် လၢ ဖါတံၢ်မီၤဆံၣ်သူၤကဘၣ်ဒုးအိၣ်ထီၣ်သုးကဲလီၤ ပျၢ်န့ၣ် မ့ၢ်အိၣ်ဘၣ်ဖုးသပှၢ်တၢၢ်မးနီၤ ကၠီတဲနီၤ, မ့ၢ်အိၣ်ဘၣ်ဖုးသပှၢ်တၢၢ်န့ၣ် မၤတဂ့ၤ ကၠီတဲ, ဝဲတမ့ၢ်တၢ်ဃူတၢ်ဖိးအကျဲဘၣ် ကၠီတဲသု. အဃိန့ၣ် အဝဲဒၣ် ဖါတံၢ်မီၤဆံၣ်သူၤတကြၢးဒုးအိၣ်ထီၣ် အဝဲ Karen National Army ဘၣ်. ပှၤတနီၤနီၤဒ်ထံၣ်ဝဲဘၣ်အါ ဘၣ်ဘၣ်ပျၢ် ပှၤကြီပှၤခံကဲန့ၣ် အိၣ်ဒီဒူၣ်လီၤ ကၠီတဲ, တမ့ၢ်တၢ်ဃူတၢ်ဖိးအကျဲနီတဘိဘၣ် ကၠီတဲ. နကွၢ် PC အိၣ်လၢကစၢ်ကျိာ်, DKBA အိၣ်လၢကစၢ်ကျိာ်, KTLA အိၣ်လၢကစၢ်ကျိာ်, တဂၤလၢအကစၢ် group ဒၣ်ဝဲ, တဂၤလၢအကစၢ်ကရၢဒၣ်ဝဲန့ၣ် ပှၤဟီၣ်ဘံကမၤန့ၢ်ထံမၤန့ၢ်ကီၢ် ကမၤတကဲထီၣ်ဘၣ် ကၠီတဲ, တၢ်ပာ်သကိးတၢ်မၤသကိးတၢ်တဖုဃီမ့ၢ်တအိၣ်ဘၣ်န့ၣ် နကမၤန့ၢ်ထံမၤန့ၢ်ကီၢ်တအိၣ်နီတမံၤဘၣ် ကၠီတဲ. အိၣ်ဒၣ်တၢ်လၢသုကဘၣ်အိၣ်လၢပယီၤတၢ်ပၢတၢ်ဆှၢဖီလာ်, ဒီးသုကဘၣ်ဆှီးထီၣ်အီၣ်က့ၤဘၣ်စဲး, ဒီးဖီၣ်ဒီးကျိစ့, အီၣ်ဘၣ်စ့ မၤစ့အီၣ်စ့ တကဲဘျုးလၢကမျၢၢ်အဂီၢ်တၢ်နီတမံၤဘၣ်. အနံၣ်လါပှဲၤပှဲၤန့ၣ် ကမျၢၢ်သ့ၣ်တဖၣ်တၢ်ဖံးတၢ်မၤ ပှၤဒုးအိၣ်ထီၣ်န့ၢ်တၢ်ဖံးတၢ်မၤ ပှၤဆီလီၤန့ၢ်အီၤတၢ်ဖံးတၢ်မၤ, ဘၣ်ဃးလၢတၢ်ပၢဆှၢ အစိၤဆၢကတီၢ်ခဲခဲန့ၣ် ကဲဘျုးလၢကမျၢၢ်အဂီၢ်တအိၣ်နီတမံၤဒံးဘၣ် ကၠီတဲ. တနီၤနီၤဒ်ထံၣ်ဝဲတဘျီ ပှၤဖါတံၢ်မီၤဆံၣ်သူၤဒုးအကျိၣ်စ့အါမး အဃိန့ၣ် စ့အါန့ၢ်ဒံးပှၤဒံးဧၢ, ယၤသုးခိၣ်ဖးဒိၣ်ယံၤ နာ်က့ယထံၣ်လၢ အဝဲဖါတံၢ်မီၤဆံၣ်သူၤဒုးအစ့အါမး, ပှၤစ့အါန့ၢ်ပှၤဒံးဧၢ, အဃိန့ၣ် တၢ်ပၢဆှၢန့ၣ် တမ့ၢ်လၢအစ့အါစ့စှၤယဲန့ၣ် တမ့ၢ်နီတစဲးဘၣ် ကၠီတဲ. ဘၣ်မနုၤအဃိလဲၣ်န့ၣ် အဝဲတၢ်လၢပပၢဆှၢတၢ်န့ၣ် ပကဘၣ်ပၢဆှၢတၢ်လၢလဲၤလၢတၢ်ပၢဆှၢအကျဲလီၤ. တဘၣ်ကွၢ်လၢပှၤဒ်အစ့အါန့ၢ်ယၤဒံး ဖါတံၢ်မီၤဆံၣ်သူၤအံၤအစ့အါန့ၢ်ဒံးယၤဒဲး, ဟ့ၣ်လီၤတၢ်ခွဲးတၢ်ယာ်ခဲလၢာ်ခဲဆ့ လၢအကကရၢကရိက့ၤ ကမျၢၢ်သ့ၣ်တဖၣ် ကထၢက့ၤသုးဂ့ၤ အခၢထၢခိသွဲမ့ၢ်ဂ့ၤ ကမၤမတၤလဲၣ်, အါလီၤလၢ ဖါတံၢ်မီၤဆံၣ်သူၤအစုပူၤန့ၣ် ဒီးလၢ Karen National Army အစုပူၤန့ၣ် ယဲန့ၣ် တမ့ၢ်ယဲန့ၣ်ဘၣ် ကၠီတဲ. တၢ်ဆိကမိၣ်ဆိကမးဝဲၤလံယဲန့ၣ်သ့ၣ်တဖၣ်န့ၣ် မၤတဂ့ၤ ကၠီတဲ, မၤတဂ့ၤ ကၠီတဲသု. အဃိန့ၣ် တၢ်ကျဲလၢအဘၣ်ကတၢၢ်န့ၣ် ကၠီတဲသု ပာ်ဖှိၣ်ထီၣ်က့ၤသးတပူၤဃီ ကၠီတဲသု. ဝဲန့ၣ်ကျဲဘၣ်ကတၢၢ်လီၤ ကၠီတဲ. အံၤအိၣ်ဒီဒူၣ်ဒီထၢ ကၠီကီၢ်သူလ့ၤ ဒ့မုၣ်ဒ့ခွါသ့ၣ်တဖၣ်န့ၣ် တၢ်ဆိကမိၣ်ဆိကမးအိၣ်အမျိုးမျိုးလီၤ ကၠီတဲ. ဘၣ်မတၤလဲၣ် ကၠီဟးဘၣ်လၢသုကျါသ့ၣ်ညါဧါနၤ, ခိၣ်သၣ်ဃံန့ၣ် အိၣ်အမျိုးမျိုးလီၤ. တၢ်ဆိကမိၣ်ဆိကမးန့ၣ် အိၣ်အမျိုးမျိုးလီၤ. လၢတဲတၢ်န့ၣ် နာ်က့လၢ တၢ်ထံၣ်တၢ်ဆိကမိၣ်ဘျၢတၢ်ထံၣ်တၢ်ဘၣ်အိၣ်တနီၤယ့ၣ် ကၠီတဲ. နာ်က့အါတက့ၢ်လၢအဝဲ တၢ်ထံၣ်တၢ်ဆိကမိၣ်အဝဲၤလံတလိၤတဃီၤဘၣ်န့ၣ် အါမးတဲ ဂီၢ်မုၢ်ဂီၢ်ပၤလီၤ. ပှၤဒုးအိၣ်ထီၣ်သုးတဖုဘၣ် ကွၢ်တဖိပိာ်ထီၣ်ခံဘၣ် ဟီၣ်ပံၣ်ဘၣ် ပှၢ်ကဲယါလီၤ ကမၤန့ၢ် ကီၢ်သူလ့ၤခဲမုၢ်ဆ့ၣ်လီၤ ပျၢ် ပှၢ်ကၠီထံၣ်ဘၣ်အါမးနီၤ. ကၠီကီၢ်သူလ့ၤဒ့မုၣ်ဒ့ခွါသ့ၣ်တဖၣ်အကျါန့ၣ် အဃိန့ၣ် ကၠီတဲသု မၤတဂ့ၤ ကၠီတဲသု, တဘၣ်ဒုးအိၣ်ထီၣ် Karen National Army ဘၣ် ကၠီတဲသု, တဂ့ၤဘၣ် ကၠီတဲသု, တမ့ၢ်တၢ်ဃူတၢ်ဖိးအကျဲဘၣ်. ကၠီဟ့ၣ်ပလီၢ်သုတဟါညါအံၤ, ဆိကမိၣ်လၢတဲတၢ်တကဲလၢၤဘၣ်ဒီး တတဲညီလၢၤဘၣ်, မ့ၢ်ဘၣ် မ့ၢ်ဘၣ် ကလုာ်ဂ့ၢ်ဝီအံၤဒ်ပကဘၣ်တဲလီၤ, ကျဲတလိၤဘၣ်ဒ်ပကဘၣ် ထိၣ်အဝဲ တဲလီၤ, ဒ်သိးလၢကျဲကလိၤန့ၣ်, အအံၤန့ၣ် ကဒုးတၢ်ဆိကမိၣ်ဆိကမးဒုးအိၣ်ထီၣ် KTLA လံ, ဒုးအိၣ်ထီၣ်အဝဲ DKBA လံ, ဒုးအိၣ်ထီၣ် PC လံ, တပျၢ်ဃီဒ်န့ၣ် ပှၢ်လၢခဲနံၣ်လၢ Karen National Army တဖုဒီးလံ, ခဲလၢာ်ခဲပျီ ပတၢ်ဆိကမိၣ်ဆိကမးဝဲၤလံကါလဲၣ်န့ၣ် ကၠီကရှဲပၠးသု, အဝဲန့ၣ် ခးချ့ထီၣ်ဒီးခးချ့ထီၣ်နၤ, ခးချ့ထီၣ်လၢကယါပယီၤယီၤယီၤ မတၤဒ်ယီၤယီၤန့ၣ် အခီပညီန့ၣ် အိၣ်ကနဲလၢခးချ့ထီၣ်လၢကဖုလီၤလၢထံကမျၢၢ်ပူၤလၢ လီၤတဲာ်လၢထံကမျၢၢ်ပူၤလၢ ပှၤထုးထီၣ်တညီဘၣ်လီၢ်လဲၤလဲၣ်လီၤ ကၠီတဲ, လီၤတဲာ်လၢထံကမျၢၢ်ပူၤန့ၣ် အိၣ်ဒီးတဂုၢ် ဒးတဂုၢ်အဒးဘီ ပတံၢ်ချံးအဘီထိၣ်ပှၤလၢ ကမျၢၢ်ပူၤလဲၤလဲၣ်လီၤသုတၢ်အံၤ ကၠီတဲ, သုမ့ၢ်ဒုးအိၣ်ထီၣ်ကဲကဲန့ၣ် ကၠီတဲ, တၢ်ထံၣ်ဝဲၤလံကဲကဲသ့ၣ်တဖၣ်န့ၣ် မၤတဂ့ၤ ကၠီတဲသုမၤတဂ့ၤနီၤ, အဝဲမ့ၢ်တၢ်ထံၣ်ကျဲတဘိလၢတဘၣ်ဘၣ်လ့တက့ၢ်ကၢ ကၠီတဲသု, တ တဘၣ်ဒုးအိၣ်ထီၣ် Karen National Army ဘၣ် ကၠီတဲ, ကဘၣ်ထုးဖှိၣ်က့ၤသး, တၢ်ဂ့ၢ်ဆိကတၢၢ်တထံၣ်န့ၣ် ဖါတံၣ်မီၤဆံၣ်သူး အဖှဲးဂ့ၤ ကဘၣ်ထုးဖှိၣ်က့ၤသး, မ့ၢ်ဝံၤလီၤဒ်န့ၣ် ကရၢလၢအလီၤပြံလီၤပြါသ့ၣ်တဖၣ်န့ၣ် ပကဘၣ်ထုးဖှိၣ်ဝၣ်ဖှိၣ်က့ၤ ကယီယီကယီယီကယီယီဘျီဒ်န့ၣ် ပကအိၣ်ဖှိၣ်ဃီတဖုဃီ, ဒီးပကဘှီထီၣ်သကိး အဝဲပကီၢ်သူလ့ၤပဒိၣ်တၢ်ပၢတၢ်ပြးသ့ၣ်တဖၣ်ကၠီတဲနီၤ. မၤယဲန့ၣ် ယတၢ်ကရၢကရိကဟးဂီၤ, အဃိန့ၣ် ယတူၢ်လိာ်သ့ဘၣ် ကၠီကီၢ်သူလ့ၤ, ပှၤအံၤကမၤဟးဂီၤယတၢ်ကရၢကရိ, နတၢ်ကရၢကရိနကမၤမတၤလဲၣ် ကၠီတဲ, ဘျုးတအိၣ်ဘၣ် ကၠီတဲသ့, ပကဘၣ်ပာ်ဖှိၣ်သး ပကဘၣ်ဘှီထီၣ်က့ၤ, ပှၤမၤနၢၤယၤဟဲ အပှၤမၤနၢၤနၤတခါန့ၣ် ကၠီတဲမတၤကမၤနၢၤနၤလဲၣ်. အဃိန့ၣ် ပပာ်ဖှိၣ်က့ၤသး, ဒီးပဒိၣ်ပပှၢ်ဒီးတၢ်ပၢတၢ်ပြးသ့ၣ်တဖၣ် ကဘၣ်ဆီလီၤက့ၤ တၢ်သိၣ်တၢ်သီသ့ၣ်တဖၣ် ကၠီတဲ, တၢ်သိၣ်တၢ်သီနမ့ၢ်မၤကမၣ်ဒီးနဘၣ်တူၢ်လီၤ ကၠီတဲ, ပှၤကိးဂၤဒဲးလီၤ. ကၠီသူဂ့ၤ ကၠီဝါဂ့ၤ မတဂၤဂ့ၤ ပှၤတဂၤဂ့ၤလၢတလူၤပိာ်တၢ်သိၣ်တၢ်သီဘၣ်ဒီး ကၠီတဲသ့နကဘၣ်တူၢ်လီၤ. အဝဲန့ၣ်လီၤ ကၠီတဲ, ပကဘၣ်မၤဂ့ၤထီၣ်က့ၤ ပကဘၣ်ထုးဖှိၣ်ဝၣ်ဖှိၣ်က့ၤသး ဒ်သိးပဒိၣ်တဖု ကသ့အဂီၢ်န့ၣ် ထုးဖှိၣ်ဝၣ်ဖှိၣ်က့ၤသး ကၠီတဲ, မၤတဂ့ၤနီၤ ကၠီတဲနီၤ, မၤတဂ့ၤ တၢ်ဝဲတမ့ၢ်ကျဲလၢအဘၣ်ဘၣ် ကၠီတဲ, Karen National Army နီၤ, သီၣ်ဝံသဲကလၤလၢကလံၤကျါလီၤ. ဖါတံၣ်မီၤဆံၣ်သူးတတဲလၢသးဒုးအိၣ်ထီၣ် Karen National Army ဒံးဘၣ်. တမ့ၢ်နီတမံၤဒံးဘၣ်, သီၣ်ဝံသဲကလၤလၢ အဝဲကလံၤကျါဒီး ပှၤလၢအတၢ်ထံၣ်ဝဲလံသ့ၣ်တဖၣ် အဝဲပာ်ဖျါထီၣ်အတၢ်ဆိကမိၣ်သ့ၣ်တဖၣ်န့ၣ် ကသ့ဒံးလီၤနီၤ. မ့မ့ၢ်ဘၣ်ဖုးသပှၢ်ကတၢၢ်လၢ ပှၤဟ့ၣ်ကူၣ်ဟ့ၣ်ဖးဖါတံၣ်မီၤဆံၣ်သူးလၢ ကဘၣ်ဒုးအိၣ်ထီၣ် Karen National Army လီၤ ယဲန့ၣ်, ပှၤကညီလၢအဟ့ၣ်ကူၣ်ဟ့ၣ်ဖးတၢ်သ့ၣ်တဖၣ်န့ၣ် ကၠီတဲ နပျးပျးကွၢ်အမဲာ်သၣ်ထံၣ် ကၠီတဲ ပျးကၠီအမဲာ်သၣ် ကၠီမ့ၢ်ထံၣ်ဘၣ်သးကနၤ, အမဲာ်သၣ်လီၤတၢ်အုးဧါ, အမဲာ်သၣ်လီၤတဲပြဲၢ်ဧါ, အမဲာ်သၣ်လီၤ အဝဲဘီသိၣ်ဧါ, အမဲာ်သၣ်မၤသးကဲလဲၣ်, မ့ၢ်ထံၣ်ဘၣ်သး မ့ၢ်တၢ်လၤအၢယဲန့ၣ် ကၠီတဲ နာ်က့ဒီး ကၠီဆိကမိၣ်လၢတမ့ၢ်ဒံးဘၣ်နီၤ. အဃိန့ၣ် မၤတဂ့ၤ မၤတဂ့ၤ ကၠီတဲ, ကၠီကတဲဘၣ်စၢၤပှဲၤပှဲၤလီၤနီၤ တဟါညါ.